ပှၤလၢအဂ့ၤကိးဂၤဒဲး, တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ယွၤဒိၣ်မး လၢဆိၣ်ဂ့ၤပှၤဒီးဆှၢပှၤ, ပလဲၤခီဖျိဘၣ်တနံၤဘၣ်တနံၤ တသီဘၣ်တသီ, ဘူးတုၤဃီၤလံနံၣ်ကတၢၢ်လံန့ၣ်လီၤ. အဃိန့ၣ် ပစံးဘျုးကစၢ်ယွၤဒိၣ်မးန့ၣ်လီၤ. ဒီးတလါညါအံၤ ဘၣ်တၢ်သ့ၣ်ညါအီၤဒ်အမ့ၢ်ဝဲဒၣ်ခရံာ်ဖိဟံၣ်ဖိဃီဖိအလါအသိးန့ၣ်, တၢ်ဂီၤညါအံၤန့ၣ် ယနီၢ်ကစၢ်ဒၣ်ယဲ ယဃုထၢထီၣ်ဝဲဒၣ် လံာ်စီဆှံတဆၢ ဒ်သိးပဝဲၢ်မုၣ်ပှၤပၢၤလီၢ်ဆ့ၣ်နီၤ ဖးဖျါထီၣ်ဝဲ ဖဲထါစံးထီၣ်ပတြၢၤ 127 အဆၢဖိ 1 လၢအမ့ၢ်ဝဲဒၣ် ယွၤမ့ၢ်တမၤဟံၣ်ဘၣ်ဒီး ပှၤလၢအမၤဝဲတဖၣ်န့ၣ် မၤဝဲကလီကလီန့ၣ်လီၤ. ပကထံၣ်ဘၣ်လၢ မ့ၢ်ဝဲဒၣ်တၢ်မ့ၢ်တၢ်တီန့ၣ်လီၤ. ပမ့ၢ်ကွၢ်ဝဲဒၣ် ဟံၣ်တနီၤန့ၣ် ပထံၣ်ဘၣ်လၢတၢ်ဖျါလၢခိန့ၣ် လၢပဝဲဒၣ်ဒိၣ်မး, ဘၣ်ဆၣ်လၢအပူၤန့ၣ် တအိၣ်ဒီး ယွၤအတၢ်ပၢအဃိသတးန့ၣ် ပထံၣ်ဝဲဒၣ်လၢ အပူၤန့ၣ်အိၣ်ဒီးတၢ်သဘံၣ်သဘုၣ်သ့ၣ်တဖၣ်, ဒ်န့ၣ်အသိး ဟံၣ်ဖိဃီဖိတဂၤဒီးတဂၤတအိၣ်ဒီးတၢ်နာ်နံလိာ်သး, အိၣ်ဒီးတၢ်သူတၢ်စုဆူၣ်ခီၣ်တကးသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. အဃိန့ၣ် ပဝဲလၢအမ့ၢ်ဝဲဒၣ်ခရံာ်ဖိသ့ၣ်တဖၣ်န့ၣ် ပဟံၣ်ကဘၣ်မ့ၢ်ဝဲဒၣ်ဟံၣ်လၢယွၤသူၣ်ထီၣ်အီၤန့ၣ်လီၤ. အဃိန့ၣ် တဂီၤညါအံၤ ပကမၤလိသကိးတၢ်ဂ့ၢ်တဖိလၢအစံးဘၣ်ပှၤ ဟံၣ်လၢယွၤသူၣ်ထီၣ်အီၤ, ဟံၣ်လၢယွၤသူၣ်ထီၣ်အီၤန့ၣ်, ဒီးတုၤမ့ၢ်ပတဲလၢဟံၣ်လၢယွၤသူၣ်ထီၣ်, တုၤမ့ၢ်ပတဲလၢဟံၣ်လီၤန့ၣ် တအိၣ်ဝဲဒၣ်ဝါဝါဖိတအိၣ်ဘၣ်မ့ၢ်နီၤ. အါတက့ၢ်န့ၣ် ဟံၣ်န့ၣ်အိၣ်ဝဲဒၣ် လွံၢ်ကပၤ, လွံၢ်ကပၤဖိမ့ၢ်နီၤ. လွံၢ်ကပၤပတဲလဲၣ် လွံၢ်ကပၤမ့ၢ်နီၤ, ဒီးအဒူၣ်ပဘၣ်ဟံၣ်န့ၣ် အိၣ်ပျၢကဒိတသ့ဘၣ်, ကဘၣ်အိၣ်စ့ၢ်ကီးဒီးအဒူၣ်ဖိသ့ၣ်တဖၣ်မ့ၢ်နီၤ. အိၣ်ဝဲဒၣ်လွံၢ်ကပၤအဃိသတးန့ၣ် တဂီၤညါအံၤ တၢ်ဂ့ၢ်ဖိလၢအစံးဘၣ်ပှၤလၢဟံၣ်လၢယွၤသူၣ်ထီၣ်အံၤန့ၣ် ကဘၣ်အိၣ်ဝဲဒၣ်ဒီးအဒူၣ်ဖိ, ယပာ်လီၤဝဲဒၣ် လွံၢ်ခါ, လွံၢ်ခါန့ၣ်လီၤ. တၢ်ဒူၣ်တၢတခါန့ၣ် ဟံၣ်လၢယွၤသူၣ်ထီၣ်အံၤန့ၣ် ကဘၣ်မ့ၢ်ဟံၣ်လၢအိၣ်ဒီးတၢ်ပျံၤယွၤန့ၣ်လီၤ. ကဘၣ်မ့ၢ်ဟံၣ်လၢအိၣ်ဒီးတၢ်ပျံၤယွၤန့ၣ်လီၤ. ပဝဲခရံာ်ဖိဟံၣ်ဖိဃီဖိ, ဟံၣ်ဖိဃီဖိန့ၣ် တၢ်ပျံၤယွၤမ့ၢ်တၢ်လၢအကါဒိၣ်ဝဲဒၣ်န့ၣ်လီၤ. ပမ့ၢ်ကွၢ်ဖဲထါစံးထီၣ်ပတြၢၤ 128 အဆၢဖိ 1 တုၤလၢ 6 တဆီဘၣ်တဆီန့ၣ် ပကထံၣ်ဘၣ်ဝဲဒၣ် ပာ်ဖျါဝဲဒၣ်လၢ တၢ်ဆိၣ်ဂ့ၤလၢအပိာ်ထွဲထီၣ်အခံ လၢပှၤလၢအပျံၤယွၤဒီးပအိၣ်အကျဲန့ၣ်လီၤ. ဖဲအံၤန့ၣ် ပကထံၣ်ဘၣ်လၢ ပှၤလၢအပျံၤယွၤန့ၣ် အဝဲဒိကနၣ်ဒီးမူထွဲဝဲဒၣ်ဒ်သိး ကစၢ်ယွၤအတၢ်နဲၣ်ကျဲအဂီၢ်န့ၣ်လီၤ. ဒီးပမ့ၢ်ဖးအဝဲတဆၢဘၣ်တဆၢန့ၣ် ပကထံၣ်ဘၣ်ဖဲအံၤတဲဝဲဒၣ် ကယဲၢ်ပှၤလၢအပျံၤယွၤဒီးပအိၣ်ကျဲတဖၣ်န့ၣ် ဘၣ်ဆိၣ်ဂ့ၤဝဲလီၤ. ဒီးပမ့ၢ်ဖးဖဲအဆၢဖိ 2 န့ၣ် တဲဝဲဒၣ် အဂ့ၢ်ဒ်အံၤ, နကအိၣ်တၢ်လၢနမၤတၢ်လၢနစုလီၤ. နကအိၣ်မုာ်ဒီးနကဘၣ်တၢ်ဆိၣ်ဂ့ၤဆိၣ်ဝါလီၤ. ဖဲန့ၣ်ပာ်ဖျါဝဲဒၣ်လၢ ပမ့ၢ်တဲတၢ်ဒိလၢဟံၣ်တဖျၢၣ်, ဟံၣ်တဖျၢၣ်န့ၣ် ကအိၣ်ဝဲဒၣ်ပၢ်မိၢ်ဖိ, ဒီးဒ်ပန့ဆၢၣ်အသိးန့ၣ် လၢဟံၣ်အံၤအပူၤန့ၣ် ပှၤလၢကဘၣ်လုၢ်အီၣ်လုၢ်အီဖိသ့ၣ်တဖၣ် ကဘၣ် သုးကျဲၤရဲၣ်ကျဲၤတၢ် ဟံးစုနဲၣ်ကျဲဖိသ့ၣ်တဖၣ်န့ၣ် မ့ၢ်ဝဲဒၣ်ပၢ်န့ၣ်လီၤ. အဃိသတးန့ၣ် ပၢ်မ့ၢ်ပဝဲဒၣ်ပှၤအကါဒိၣ် လၢဟံၣ်တဖျၢၣ်အံၤ, အဝဲအတၢ်ဂၢၢ်ဝဲဒၣ်ပၢၢ်ဝဲဒၣ်ဟံၣ်တဖျၢၣ်အံၤန့ၣ် ပၢ်မ့ၢ်ပှၤအကါဒိၣ်န့ၣ်လီၤ. ပၢ်မ့မ့ၢ်ဝဲဒၣ်ပှၤလၢအသူဝဲဒၣ်တၢ်စုဆူၣ်ခီၣ်သကး, ပၢ်မ့မ့ၢ်ပှၤလၢအအီမူၤအီဘှီၣ်, ပၢ်မ့မ့ၢ်ပှၤလၢအတၢ်ကျိၣ်တၢ်စ့န့ၣ် ဟံၣ်တဖျၢၣ်အံၤအပူၤန့ၣ် ကပှဲၤဒီးတၢ်သဘံၣ်သဘုၣ်, ဒီးတၢ်မုာ်တၢ်ခုၣ်တအိၣ်ဝဲဘၣ်န့ၣ်လီၤ. မ့ၢ်ဂ့ၢ်ဒ်လဲၣ် ပထံၣ်ဘၣ် ပယီၤဖိတၢ်ကတိၤတဲဝဲဒၣ်လၢ လေဆိုးမယားတဖာဖာ မ့ၢ်နီၤ, တုၤမ့ၢ်လၢဝၤပၢ်တဂၤအံၤနီၤ မ့ၢ်တသ့ၣ်ညါကစၢ်ယွၤ မ့ၢ်အိၣ်ဒံးအတၢ်ဒၣ်ဝဲန့ၣ်နီၤ ဖိသ့ၣ်တဖၣ် မါသ့ၣ်တဖၣ်န့ၣ်နီၤ ပကထံၣ်ဘၣ်လၢအိၣ်ဒီးတၢ်ကီတၢ်ခဲ အိၣ်ဒီးတၢ်သးဖှီၣ်သ့ၣ်တဖၣ်န့ၣ်လီၤ. ဖဲအံၤလံာ်စီဆှံပာ်ဖျါဝဲဒၣ်လၢ မ့မ့ၢ်ပှၤတဂၤလၢအပျံၤယွၤ ဒီးပိာ်ဝဲဒၣ်ကစၢ်ယွၤကျဲန့ၣ်နီၤ အဝဲကဘၣ်အမုာ် တၢ်ဖံးတၢ်မၤလၢအမၤဝဲမ့ၢ်နီၤ, နကအိၣ်တၢ်လၢနမၤတၢ်လၢနစု, တၢ်ဖံးတၢ်မၤလၢအမၤဝဲန့ၣ် ကဘၣ်ဆိၣ်ဂ့ၤန့ၣ်အသိးမ့ၢ်နီၤ, အဟံၣ်ဖိဃီဖိစ့ၢ်ကီးကပှဲၤဒီးတၢ်ဆိၣ်ဂ့ၤန့ၣ်လီၤ. ပထံၣ်ဘၣ်ဖဲအံၤနီၤ ပှၤလၢအပျံၤယွၤန့ၣ် ကဘၣ်ဆိၣ်ဂ့ၤဝဲဘၣ်တကးဒံးဘၣ် ပမ့ၢ်ဖးလၢအဆၢဖိ 3 န့ၣ် တဲဘၣ်စ့ၢ်ကီးပှၤလၢ နမါကမၤသးဒ်စပံးမုၢ်လၢအသၣ်ထီၣ်အိၣ်လၢဟံၣ်အဃၢၤနီၤ, ဟံၣ်တဖျၢၣ်န့ၣ်ဒီးပာ်ဖျါဝဲဒၣ် ဝၤမ့ၢ်တမၤဖှီၣ်ဝဲဒၣ် အမါအသးဘၣ်န့ၣ်နီၤ တၢ်ခဲလၢာ်ဘၣ်လီၤဘၣ်စး, ဝၤမ့ၢ်တမၤဖှီၣ်ဖိသ့ၣ်တဖၣ်အသးဘၣ်န့ၣ်နီၤ တၢ်ခဲလၢာ်န့ၣ်ဘၣ်လီၤဘၣ်စးန့ၣ်လီၤ. အဃိသတးန့ၣ်နီၤ ဟံၣ်ခိၣ်လၢအမ့ၢ်ပၢ်အံၤ မ့မ့ၢ်ပၢ်လၢအပျံၤယွၤဒီးပိာ်ယွၤအကျဲန့ၣ် အမါစ့ၢ်ကီးကဒိးန့ၢ်ဘၣ်တၢ်သးခုန့ၣ်လီၤ. ပကထံၣ်ဘၣ်ဝဲဒၣ် ဖဲ 1 ၡမူၤအ့လး အဆၢဒိၣ် 1 အဆၢဖိ 4 တုၤလၢ 8 န့ၣ်နီၤ ပထံၣ်ဘၣ်ဖဲန့ၣ် စီၤအ့လကၤနၤ, အဝဲမ့ၢ်ဝဲဒၣ်ဝၤတဂၤလၢအဂ့ၤန့ၢ်ဝဲဒၣ်ဖိဆံးဆဲးဂၤလၢမိၢ်မါနီၢ်ဃနၤအဂီၢ်န့ၣ်လီၤ. အဒိၣ်အါန့ၣ်ပာ်ဖျါဝဲဒၣ်လၢ တၢ်လၢစီၤအ့လကၤနၤန့ၣ်မ့ၢ်ဝဲဒၣ် ပှၤလၢအပျံၤယွၤဒီးပိာ်ဝဲဒၣ်ယွၤအကျဲန့ၣ်လီၤ. ဒီးဒ်န့ၣ်အသိးပမ့ၢ်ကွၢ်ဖဲအဆၢဖိ 3 အကတၢၢ်န့ၣ် ပာ်ဖျါစ့ၢ်ကီးန့ၢ်ဝဲလၢ ဒီးနဖိနလံၤကမၤသးဒ်သ့ၣ်စါယံာ်အထံသ့ၣ်တဖၣ် အိၣ်ဝးတရံး အိၣ်ဝးတရံးနဃၢၤမ့ၢ်နီၤ. ဖဲပထံၣ်ဘၣ်နီၤ ကယဲၢ်ပှၤလၢအပိာ်ယွၤအကျဲန့ၣ်နီၤ အဝဲအတၢ်အိၣ်မူန့ၣ် ကဟဲစိာ်တ့ၢ်အီၤတၢ်ဘျုးတၢ်ဆိၣ်ဂ့ၤ ထဲလၢအကစၢ်အဂီၢ်တမ့ၢ်ဘၣ်, ဃုာ်ဒီးအမါ ဃုာ်ဒီးအဖိသ့ၣ်တဖၣ် ဒီးအဟံၣ်စ့ၢ်ကီး တၢ်ဆိၣ်ဂ့ၤကလူၤပိာ်ထွဲအီၤန့ၣ်နီၤ ပသမၢအလီၢ်တအိၣ်ဘၣ်န့ၣ်လီၤ. လံာ်စီဆှံစ့ၢ်ကီးပာ်ဖျါဝဲဒၣ် ဖျိဖျိဖျါဖျါဖဲထါစံးထီၣ်ပတြၢၤ 128 ပမ့ၢ်ဖးန့ၣ် ပကထံၣ်ဘၣ်န့ၣ်လီၤ. အဃိန့ၣ်နီၤ ဟံၣ်လၢယွၤသူၣ်ထီၣ်အီၤန့ၣ်နီၤ အဝဲကဘၣ်အိၣ်ဝဲဒၣ်ဒီးအဒူၣ် တၢ်ဘၣ်ထွဲဒီးယွၤအဒိၣ်ကတၢၢ် ကဘၣ်မ့ၢ်ဟံၣ်လၢအပျံၤယွၤန့ၣ်လီၤ. ဒီးတၢ်ခံခါတခါ ဟံၣ်လၢအပျံၤယွၤန့ၣ်နီၤ အိၣ်ဒီးတၢ်မုၢ်လၢ်သးခုလၢယွၤအပူၤနီၤ, အိၣ်ဒီးတၢ်မုၢ်လၢ်သးခုလၢယွၤအပူၤ. ထါစံးထီၣ်ပတြၢၤ ယူၢ် 37 အဆၢဖိ 4 န့ၣ် စံးဘၣ်ပှၤလၢ မုၢ်လၢ်စ့ၢ်ကီးတၢ်လၢယွၤအပူၤတက့ၢ်, ဒီးကဟ့ၣ်လီၤနၤလၢနသးအတၢ်ဃ့တဖၣ်လၢနသးလီၤ. ပထံၣ်ဘၣ်ဖဲအံၤ ပှၤလၢအမုၢ်လၢ်လၢယွၤအပူၤန့ၣ်နီၤ မ့ၢ်ပှၤတဂၤလၢ အဝဲ နာ်ဝဲဒၣ်ယွၤလၢအမ့ၢ်ပှၤလၢအမၤလၢပှဲၤဝဲဒၣ်အတၢ်တိာ်, ဒ်န့ၣ်အသိး အဝဲသ့ၣ် နာ်စ့ၢ်ကီးဝဲဒၣ်ယွၤလၢအမ့ၢ်ပှၤတဂၤလၢစံးဆၢဝဲဒၣ် အဝဲသ့ၣ်အတၢ်ဃ့ အတၢ်ဟီၣ် အစံးဆၢဝဲဒၣ်တၢ်ဟီၣ်တၢ်ယၢၤသ့ၣ်တဖၣ်, ဒ်န့ၣ်အသိး နာ်ဝဲဒၣ်ယွၤလၢအမ့ၢ်ပှၤလၢအမၤမုာ်က့ၤအဝဲသ့ၣ်တဖၣ် အတၢ်တူၢ်ဘၣ်ခီၣ်ဘၣ်န့ၣ်လီၤ. ဒီးဖဲအံၤတၢ်လၢ မုၢ်လၢ်သးခုလၢယွၤပူၤအခီပညီန့ၣ်နီၤ ပကဘၣ်မ့ၢ်ပှၤသ့ၣ်တဖၣ်လၢ အိၣ်ဒီးတၢ်ရ့ဒီးကစၢ်ယွၤ, သးခုလၢရ့ဒီးကစၢ်ယွၤ, ခီဖျိတၢ်ဘူၣ်ထီၣ်ဘါထီၣ်အီၤ, ခီဖျိတၢ်ထုကဖၣ် တၢ်ဟ့ၣ်အီၤတၢ်ဆၢကတီၢ်န့ၣ်လီၤ. ပမ့ၢ်ကွၢ်ဝဲဒၣ်ဖဲ လံာ်မၤတၢ်အဆၢဒိၣ် 10 အဆၢဖိ 1 တုၤလၢ 6 န့ၣ် ပာ်ဖျါဝဲဒၣ်လၢသုးခိၣ်စီၤကန့လံမ့ၢ်နီၤ, သုးခိၣ်စီၤကန့လံဒီးအဝဲဟံၣ်ဖိဃီဖိသ့ၣ်တဖၣ်န့ၣ် မ့ၢ်ပှၤလၢဟ့ၣ်ဝဲဒၣ်တၢ်ဆၢကတီၢ်လၢကစၢ်ယွၤ, တကးဒံးဘၣ်န့ၣ် ပာ်ဖျါဝဲဒၣ်လၢ တၢ်လၢသုးခိၣ်စီၤကန့လံန့ၣ်နီၤ အဝဲတၢ်ဖံးတၢ်မၤမ့ၢ်အိၣ်ထဲလဲၣ်ဘၣ်ဆၣ် အဝဲပာ်ပနီၣ်ဝဲဒၣ်တၢ်ဆၢကတီၢ်လၢအရ့ဒီးကစၢ်ယွၤ, ဒီးဖဲလၢအဝဲဘူၣ်ထီၣ်ဘါထီၣ်တၢ်တဘျီလၢ်လၢ်န့ၣ်နီၤ တမၤဝဲဒၣ်လၢတၢ်ဖျါလၢခိလၢတၢ်မၤဝံၤတၢ်မံၤဘၣ် မ့ၢ်တခီန့ၣ် အဝဲအးလီၤအသး ဒီးဃ့ဘါထုကဖၣ်နီၢ်နီၢ်လၢအသးလၢာ်လၢာ်ဆ့ဆ့မ့ၢ်နီၤ. အဃိသတးန့ၣ်နီၤ ပကထံၣ်ဘၣ်လၢ အဝဲ ဒိးန့ၢ်ဘၣ်ဝဲဒၣ်တၢ်ထံၣ်သ့ၣ်တဖၣ်, ဒီးလၢခံန့ၣ်နီၤ အဝဲဒီးအပှၤသ့ၣ်တဖၣ်န့ၣ် ဒိးန့ၢ်ဝဲဒၣ်တၢ်အုၣ်က့ၤခီၣ်က့ၤန့ၣ်လီၤ. အဃိသတး အဃိန့ၣ်ဒီး ပဝဲလၢအမ့ၢ်ခရံာ်ဖိဟံၣ်ဖိဃီဖိသ့ၣ်တဖၣ်အံၤ ပမ့ၢ်ဟံၣ်လၢယွၤသူၣ်ထီၣ်ပှၤအသိးန့ၣ်နီၤ ပသုတမုၢ်လၢ်သးခုလၢတၢ်ဂုၤတၢ်ဂၤ ဟီၣ်ခိၣ်အတၢ်မုာ်တၢ်ပျီၣ် ဟီၣ်ခိၣ်အတၢ်ကွဲန့ၢ်လွဲန့ၢ်ပှၤတဂ့ၤ, မ့ၢ်တခီန့ၣ်နီၤ ပကမုၢ်လၢ်သးခုလၢတၢ်ဆၢရ့ဒီးကစၢ်ယွၤ, ပကမုၢ်လၢ်သးခုလၢတၢ်ဟ့ၣ်တၢ်ဆၢကတီၢ်လၢကစၢ်ယွၤ ခီဖျိလၢတၢ်ထုကဖၣ် တၢ်ဘူၣ်ထီၣ်ဘါထီၣ်အီၤန့ၣ် မ့ၢ်ဝဲဒၣ် တၢ်ဂ့ၢ်ခံဘီတဘီန့ၣ်လီၤ. ဒီးတၢ်အဒူၣ် သၢခါတခါန့ၣ်နီၤ ဟံၣ်လၢယွၤသူၣ်ထီၣ်အီၤန့ၣ်နီၤ ကဘၣ်အိၣ်ဒီးတၢ်သန့ၤသးလၢယွၤန့ၣ်လီၤ. ကဘၣ်အိၣ်ဒီးတၢ်သန့ၤသးလၢယွၤန့ၣ်လီၤ. ပမ့ၢ်ကွၢ် ဝံယံးရမံယၤအဆၢဒိၣ် 17 အဆၢဖိ 7 တုၤလၢ 8 န့ၣ် စံးဘၣ်ပှၤ, ပှၤလၢအသန့ၤအသးလၢယွၤ လၢအတၢ်သန့ၤအလီၢ်မ့ၢ်ယွၤန့ၣ် ဘၣ်ဆိၣ်ဂ့ၤဝဲလီၤ. ကမၤသးဒ်သုးသူၣ်လီၤအသးလၢထံနံၤ လၢအစဲၤလီၤအဂံၢ်လၢထံကျိအနံၤ, ဒီးတုၤတၢ်ဟဲကိၢ်ဒီးတထံၣ်ဘၣ်ဝဲဘၣ်. အလၣ်အိၣ်သံကစဲး, ဒီးနံၣ်လၢတၢ်တဟဲဆူၣ်ဘၣ်န့ၣ် တလီၤညွံးဘၣ်ဝဲဘၣ်, ဒီးသၣ်ထီၣ်တၢ်သၣ်န့ၣ်တတုၤဘၣ်ဝဲဘၣ်. တဘျီန့ၣ် ယဖးဘၣ်ဒၣ်တၢ်ဂ့ၢ်ဖိတခါ သ့ၣ်ထူၣ်ဝဲဒၣ်ဖးဒိၣ်တထူၣ် အဝဲအိၣ်ဝဲဒၣ်လၢထံကျိနံၤကပၤ, ဒီးအဝဲလါဟ့ဒီးဂ့ၤဒိၣ်မး, ဒီးဖဲန့ၣ်န့ၣ်နီၤ ထံကျိနံၤကပၤစ့ၢ်ဒီး ကယဲၢ်မ့ၢ်သ့ၣ်ထူၣ်လၢအအိၣ်လၢထံကျိနံၤန့ၣ် လါဟ့မ့ၢ်နီၤ, ဒ်လံာ်စီဆှံတဲပၠးတဲအသိး အဂံၢ်သ့ၣ်တဖၣ်စဲၤလီၤဝဲဒၣ်လၢထံကျိနံၤစ့ၢ်ဒီး ပကထံၣ်ဘၣ်လၢအဂံၢ်သ့ၣ်တဖၣ်န့ၣ် အီဘၣ်ဝဲဒၣ်ထံဂ့ၤဂ့ၤဘၣ်ဘၣ်လီၤန့ၣ် သ့ၣ်ထူၣ်အံၤန့ၣ် လါဟ့အဃိန့ၣ်နီၤ အဝဲအဲၣ်ဒိးလဲၤအိၣ်ဝဲဒၣ်လၢ ပှၤထံၣ်အီၤအါအပူၤ, ဒီးဖဲန့ၣ်အဝဲ တၢ်ကွဲးမ့ၢ်နီၤ တၢ်ကွဲး အဝဲအဲၣ်ဒိးသုးအလီၢ်လီၤနီၤ, ဒီးဖဲန့ၣ် အဝဲလဲၤသုးအလီၢ်လၢတၢ်ဒီခိၣ်တတီၤ, ဒီးဒ်သိးအဝဲကဖျါဝဲဒၣ်အဂီၢ်, ဒ်သိးပှၤအါဂၤကထံၣ်ဒီးကဖျါဝဲဒၣ်အဂီၢ်န့ၣ်လီၤ. ဒီးဖဲန့ၣ်အဝဲလဲၤသုးလီၤန့ၣ်နီၤ လဲၤသုးဝဲဒၣ်လီၤ. ဒီး လၢလဲၤသုးတသီဒုးဖျါဝဲဒၣ်ဒိၣ်မးမ့ၢ်ဂ့ၤဒ်လဲၣ် အဝဲမ့ၢ်သ့ၣ်တထူၣ်လၢဖးဒိၣ်အဃိန့ၣ် ဖျါလၢပှၤအကျါ ဘၣ်ဆၣ်ယံာ်ထီၣ်လီၤန့ၣ် ခီဖျိလၢအဝဲအဂံၢ်အံၤန့ၣ် တအီဘၣ်ထံလၢဂ့ၤဂ့ၤဘၣ်ဘၣ်အဃိသတးန့ၣ် အဒ့သ့ၣ်တဖၣ်န့ၣ် ဃ့ထီကွံာ်ဝဲတဆီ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 တုၤဒၣ်လဲာ်န့ၣ် ဘၣ်တၢ်ကျီကွံာ်အီၤဒီးကဲထီၣ်ဝဲဒၣ်လၢသ့ၣ်မုၢ်န့ၣ်လီၤ. တဘျီတခီၣ်န့ၣ် ခီဖျိလၢပတၢ်ကူၣ်ဘၣ်ကူၣ်သ့အဃိဧါ, ဒီးတမ့ၢ်ဘၣ် ခီဖျိလၢပတၢ်လီၢ်တၢ်လၤ မ့တမ့ၢ်ခီဖျိလၢပတၢ်ထူးတၢ်တီၤအဃိသတးန့ၣ် တဘျီန့ၣ် ပအဲၣ်ဒိးအိၣ်ယံၤဝဲဒၣ်ဒီးကစၢ်ယွၤ, ဘၣ်ဆၣ် ပအဲၣ်ဒိးသန့ၤပသးလၢပတၢ်မ့ၢ်တၢ်, ဘၣ်ဆၣ်နီၤ ဖဲလၢပယံၤဒီးကစၢ်ယွၤအဆၢကတီၢ်န့ၣ် ဒ်သ့ၣ်တထူၣ်အံၤ ဃ့ထီကွံာ်ဝဲတဆီတဆီတဆီဒီး ကဲထီၣ်ဝဲဒၣ်သ့ၣ်မုၢ်ဒီးကဲထီၣ်ဝဲတၢ်ဟးဂူာ်ဟးဂီၤန့ၣ် ပတၢ်အိၣ်မူစ့ၢ်ကီး ပမ့ၢ်ယံၤဒီးကစၢ်ယွၤ, ပမ့ၢ်သန့ၤထီၣ်ပသးလၢပတၢ်ကူၣ်ဘၣ်ကူၣ်သ့, ပမ့ၢ်သန့ၤထီၣ်ပသးလၢပလီၢ်ပလၤ, ပမ့ၢ်သန့ၤထီၣ်ပသးလၢပတၢ်လၢအအိၣ်ဒီးပှၤသ့ၣ်တဖၣ်န့ၣ် မုၢ်တနံၤန့ၣ် ဘၣ်သ့ၣ်သ့ၣ်ကတုၤဝဲဒၣ်လၢတၢ်ဟးဂူာ်ဟးဂီၤသ့န့ၣ်လီၤ. ဘၣ်ဆၣ်ပမ့ၢ်သန့ၤပသးလၢကစၢ်ယွၤ ပတၢ်သန့ၤအလီၢ် မ့မ့ၢ်တၢ်ဂၢၢ်တၢ်ကျၢၤလၢကစၢ်ယွၤန့ၣ် လံာ်စီဆှံပာ်ဖျါဝဲဒၣ် ဖျိဖျိဖျါဖျါလၢ ပကလီၤဂာ်ဒ်သိးသ့ၣ်လၢအဂံၢ်စၢ်လီၤသးလၢထံနံၤဒီးလါဟ့ဝဲဒၣ်ထီဘိ ဒီးသၣ်စ့ၢ်ကီးတတုာ်ဝဲအသိးန့ၣ် ပတၢ်အိၣ်မူစ့ၢ်ကီးကဘၣ်ဘျုးဘၣ်ဆိၣ်ဂ့ၤ ဒ်န့ၣ်အသိးန့ၣ်လီၤ. အဃိန့ၣ် ဒ်ပမ့ၢ်ခရံာ်ဖိဟံၣ်ဖိဃီဖိအသိး ပသုတမ့ၢ်ပှၤသ့ၣ်တဖၣ်လၢသန့ၤထီၣ်သးလၢပတၢ်မ့ၢ်တၢ်တဂ့ၤ မ့ၢ်တခီန့ၣ် ပကသန့ၤထီၣ်ပသးလၢကစၢ်ယွၤ မ့ၢ်တၢ်လၢအရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. ထါစံးထီၣ်ပတြၢၤ ယုၢ် 91 အဆၢဖိ 1 တုၤလၢ 2 န့ၣ် အဝဲစံးဘၣ်ပှၤဒ်လဲၣ်န့ၣ် ပှၤလၢအအိၣ်ဝဲဆိးဝဲလၢတၢ်ဆၢကတီၢ်တဂၤအလီၢ်တဒၢန့ၣ် အိၣ်ဝဲလၢတၢ်သ့တၢ်လၢာ်ကဒုပူၤလီၤ. ယစံးလၢယွၤအဂ့ၢ်အကျိၤန့ၣ် မ့ၢ်တၢ်အိၣ်တဒၢအလီၢ်, ဒီးယတိၢ်တဖျၢၣ်န့ၣ် မ့ၢ်ယကစၢ်လီၤ. ယကသန့ၤယသးလၢအီၤလီၤ. ဒီးဖဲန့ၣ် တၢ်လၢထါစံးထီၣ်ပတြၢၤ 91 န့ၣ် ပမ့ၢ်ဖးဆဲးအီၤန့ၣ် ပကထံၣ်ဘၣ်ဝဲဒၣ် တုၤမ့ၢ်ပမ့ၢ်သန့ၤထီၣ်ပသးလၢကစၢ်ယွၤန့ၣ် တၢ်ကီတၢ်ခဲလၢကဟဲမၤပျံၤမၤဖုးပှၤလၢမုၢ်ဆါမ့ၢ်ဂ့ၤ မုၢ်နၤမ့ၢ်ဂ့ၤသ့ၣ်တဖၣ်န့ၣ် ပပျံၤအလီၢ်တအိၣ်ဘၣ်. မ့ၢ်ဂ့ၤဒ်လဲၣ်န့ၣ် ကစၢ်ယွၤကပာ်ပှၤလၢအဒံးဆှံအကဒုဖီလာ်, ကပာ်ပှၤလၢအဒံးဆှံအကဒုဖီလာ်ဒီး ကယဲၢ်မ့ၢ်တၢ်လၢကဟဲဘၣ်ပှၤန့ၣ် ကစၢ်ယွၤကဒီသဒၢဃာ်ပှၤန့ၣ်လီၤ. ပမ့ၢ်ကွၢ်ခဲအံၤ ပဝဲ ပအိၣ်လၢထံဝၣ်ဘးခီပတၢ်အိၣ်သးမ့ၢ်နီၤ, ဖဲလၢမုၢ်ဂၤကပက့ၤ ခရံာ်အိၣ်ဖျဲၣ်, ခရံာ်အိၣ်ဖျဲၣ်န့ၣ် ဘၣ်လၢခရံာ်အိၣ်ဖျဲၣ်အဆၢကတီၢ် တၢ်ကစီၣ် ဖဲန့ၣ်သရၣ်န့ၣ်ဟ့ၣ်ပသ့တၢ်ကစီၣ် ဘၣ်ဆၣ်ပနၢ်ဟူဘၣ် တၢ်ဖးဒိၣ်သ့ၣ်တဖၣ်သီၣ်ဘိဘိ, ဖဲန့ၣ်န့ၣ် ယဖိဒိၣ်မုၣ်တဂၤတဲယၤ ကဘီယူၤ ကဘီယူၤ ဒီးယဆိကမိၣ်သးတဲကိးဒီးဝၤမံၤတဂၤဘၣ်နီၤ, ဝၤမံၤတဂၤန့ၣ် ခိၣ်နၢ်မံၤလီၤ, ဒီးယထံၣ်အီၤတယံာ်ဘၣ်စ့ၢ်ဒီး မ့ၢ်အဘၣ်ဒီး မ့ၢ်ခိၣ်နၢ်တဂၤအဘၣ်တၢ်မနုၤလဲၣ် ဘၣ်ဆၣ်မးတဲလၢကဘီယူၤ ကဘီယူၤ ပကထံၣ်ဘၣ်ဘၣ်နီၤ, မ့ၢ်တၢ်အိၣ်သးတခါလၢ ပဘၣ်အိၣ် ပကဘၣ်သန့ၤပသး ဖဲန့ၣ်ယပလၢၢ်ဘၣ် တၢ်လၢပအိၣ်လၢကစၢ်ယွၤအကဒုဖီလာ်န့ၣ် မ့ၢ်ဝဲဒၣ်ပတၢ်အိၣ်သး လၢခဲအံၤပအိၣ်လၢထံဝၣ်ဘးခီ မ့ၢ်ဂ့ၤဒ်လဲၣ်, လၢစိၤလၢညါန့ၣ် ပှၤခံဖုန့ၣ် မ့ၢ်ထုးလီၤအသးမးဒီး တၢ်လီၤဘၣ်ယိၣ်အိၣ်ဝဲဒၣ်, ဘၣ်ဆၣ်နာ်က့ စိၤခဲအံၤန့ၣ် ပမၤဒၣ်ပတၢ်နာ်က့ ဟဲလီၤတဲာ်လၢပခိၣ်သ့, ပအိၣ်ဒၣ်ပတၢ်ပဘါယွၤနာ်က့ တၢ်ဟဲလီၤတဲာ်လၢပခိၣ်သ့အဃိသတးန့ၣ် တၢ်သန့ၤအဂၢၢ်အကျၢၤ ဒီးမ့ၢ်ဝဲဒၣ်ကစၢ်ယွၤန့ၣ်လီၤ. တၢ်ဒိၣ်ကတၢၢ်န့ၣ် ပကမံဒၣ်လဲာ်န့ၣ် ဟါခီန့ၣ် ပဘါထုကဖၣ် ပအးလီၤပသးလၢကစၢ်ယွၤအစုပူၤမ့ၢ်န့ၣ် ပသးန့ၣ်လၢာ်ဝဲဒၣ်ဒီး ပမံဘၣ်မုာ်မုာ် တဘျီဘျီန့ၣ် လၢမုၢ်နၤခီတီၢ်ပူၤဒၣ်လဲာ်န့ၣ် ပနၢ်ဟူဘၣ်တၢ်သ့ၣ်တဖၣ်န့ၣ် တဘျီဘျီန့ၣ် ပမံမီၢ်ထွဲအခံဘၣ်နီၤ, ဘၣ်ဆၣ်ပဆိကမိၣ်လၢတၢ်မံမီၢ်ဘၣ် မ့ၢ်တၢ်အမုၢ် မ့ၢ်ဝဲဒၣ်တၢ်အနီၢ်လၢ တီၢ်လၢပကပိာ်ကပၤ လီၤတဲာ်လၢပကပိာ်ကပၤ အဃိသတးန့ၣ် ယပလၢၢ်ဘၣ်ယၤတဂၤဘၣ်နီၤ, ပတၢ်အိၣ်လၢယွၤအကဒုဖီလာ်န့ၣ် မ့ၢ်ဝဲဒၣ်ပတၢ်အိၣ်မူလၢခဲအံၤပအိၣ်မူအနီၢ်ကီၢ်ဘၣ်နီၤ, ကစၢ်ယွၤမ့ၢ်တဒီသဒၢဝဲ မ့ၢ်တမၤဘံၣ်မၤဘၢပှၤန့ၣ် ပပူၤဖျဲးဒီးတၢ်သ့ၣ်တဖၣ်အံၤတသ့ဘၣ်. အဃိသတးန့ၣ် ထါစံးထီၣ်ပတြၢၤ ယုၢ် 91 န့ၣ် အဝဲပာ်ဖျါဝဲ ပတၢ်သန့ၤ ပမ့ၢ်ပာ်ကစၢ်ယွၤလၢပတၢ်သန့ၤန့ၣ် အဝဲကအိၣ်သဒၢပှၤ မုၢ်ဆါအတၢ်ခံးလၢ မုၢ်ဆါတၢ်ခံးမ့ၢ်ဂ့ၤ တၢ်မၤကိၢ်မၤဂီၤလၢမုၢ်ဆါမ့ၢ်ဂ့ၤ မုၢ်နၤမ့ၢ်ဂ့ၤ တၢ်သံသတြိာ်လၢကဟဲဘၣ်ပှၤသ့ၣ်တဖၣ်စ့ၢ်ကီး အဝဲကအိၣ်သဒၢပှၤသပှၢ်ကတၢၢ်န့ၣ် ပသမၢအလီၢ်တအိၣ်ဘၣ်. အဃိန့ၣ် ဟံၣ်လၢပသူၣ်ထီၣ်အံၤန့ၣ် မ်ပကအိၣ်ဒီးတၢ်ဒူၣ်သၢခါတခါလၢအမ့ၢ်တၢ်သန့ၤပသးလၢယွၤ ဒီးယွၤကအိၣ်ဒီးပှၤ မ့ၢ်တၢ်လၢပဒုးသ့ၣ်နီၣ်ထီၣ်ပသး တၢ်ဂ့ၢ်သၢဘီတဘီန့ၣ်လီၤ. ဒီးတၢ်ကတၢၢ်တဘီန့ၣ် တၢ်ဒူၣ်ဖိလၢအကတၢၢ်တဘီန့ၣ်မ့ၢ်ဝဲဒၣ် အိၣ်ဒီးတၢ်မုၢ်လၢ်လၢယွၤန့ၣ်လီၤ. အိၣ်ဒီးတၢ်မုၢ်လၢ်လၢယွၤန့ၣ်လီၤ. ဒ်ပမ့ၢ်ပှၤစူၢ်က့ၤနာ်က့ၤယွၤအသိးန့ၣ် ပတၢ်မုၢ်လၢ်အဒိၣ်ကတၢၢ်န့ၣ် ပကဘၣ်မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ်လီၤ. မ့ၢ်ဂ့ၢ်ဒ်လဲၣ် ပဝဲပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ပအိၣ်ဒီးတၢ်မုၢ်လၢ်ကိးဂၤဒဲးလီၤ. အိၣ်ဒီးတၢ်မုၢ်လၢ်ကိးဂၤဒဲး ပှၤလၢအထူစံးသ့ၣ်တဖၣ်စ့ၢ်ကီး မုၢ်လၢ်ဝဲဒၣ်လၢ ကကူးဘၣ်က့ၤဝဲဒၣ် ကကူးဘၣ်က့ၤဝဲဒၣ် တၢ်လၢအဝဲသ့ၣ်ထူစံး တၢ်လၢာ်ဘူၣ်လၢာ်စ့ၤသ့ၣ်တဖၣ် အိၣ်အါမးအဃိသတးန့ၣ် မုၢ်လၢ်စ့ၢ်ကီးလၢ ကက့ၤကူးဘၣ်ဝဲ ဒ်န့ၣ်အသိး ဖိသၣ် သးစၢ် ပှၤလၢမၤလိတၢ်ဖိသ့ၣ်တဖၣ်စ့ၢ်ကီး မုၢ်လၢ်ဝဲလၢမုၢ်တနံၤန့ၣ် ကကဲထီၣ်ဝဲဒၣ် တၢ်တခါခါလၢအကဲဘျုးကဲဖှိၣ် တကးဒံးဘၣ်နီၤ ပှၤလၢအဃ့ၢ်တၢ်ဖိသ့ၣ်တဖၣ်စ့ၢ်ကီး မုၢ်လၢ်လၢကမ့ၢ်ပှၤလၢအမၤနၢၤတၢ် တကးဒံးဘၣ် ပှၤလၢအလိာ်ကွဲဖိသ့ၣ်တဖၣ်စ့ၢ်ကီး အဝဲသ့ၣ်တမုၢ်လၢ်တၢ်ဆူၣ်ဘၣ် ပမုၢ်လၢ်ဒၣ်တၢ်လၢ ပကမ့ၢ်ပှၤလၢအမၤနၢၤတၢ်လီၤ. ဒီးတၢ်လၢပမုၢ်လၢ်အပူၤန့ၣ် ပသုတမုၢ်လၢ်လၢပဂံၢ်ပဘါအဃိန့ၣ် ကကဲထီၣ်တဂ့ၤ တၢ်ဒိၣ်ကတၢၢ်န့ၣ် ပကမုၢ်လၢ်လၢ ကစၢ်ယွၤ မ့ၢ်ဂ့ၢ်ဒ်လဲၣ် ပမ့ၢ်မုၢ်လၢ်တၢ် ပဝဲတနီၤနီၤန့ၣ် ပပာ်ဝဲဒၣ် ပှၤလၢဒိကွၢ်လိလၢပဂီၢ်အိၣ်ဝဲဒၣ် တဘျီဘျီန့ၣ် ပမုၢ်လၢ်ဘၣ်တၢ်လၢအအိၣ် လၢကမၤစၢၤပှၤ ဘၣ်ဆၣ်နီၤ ဖဲလၢပလိၣ်ဘၣ်တၢ်မၤစၢၤအခါ ပမ့ၢ်ပာ်ဖျါထီၣ်ပတၢ်မၤစၢၤဒီး အဝဲသ့ၣ်မၤစၢၤပှၤမ့ၢ်တသ့န့ၣ်နီၤ ပလီၤဘှံးလီၤဘှါဝဲဒၣ်န့ၣ်လီၤ. အဃိန့ၣ် ပတၢ်မုၢ်လၢ်န့ၣ် ကဘၣ်မ့ၢ်ဝဲဒၣ်တၢ်မုၢ်လၢ်လၢကစၢ်ယွၤအအိၣ်န့ၣ်လီၤ. ပကဘၣ်ကွၢ်ထီၣ်တၢ်လၢကစၢ်ယွၤအအိၣ်လိၤလိၤ ဒီးပကဘၣ်မုၢ်လၢ်တၢ်လၢအီၤန့ၣ်လီၤ. မ့ၢ်ဂ့ၢ်ဒ်လဲၣ် တၢ်မုၢ်လၢ်လၢယွၤအံၤန့ၣ် မ့ၢ်ဝဲဒၣ်တၢ်နာ်ကစၢ်ယွၤလၢလၢပှဲၤပှဲၤလၢပတၢ်အိၣ်မူပူၤ ဒ်န့ၣ်အသိး ဖဲပကွၢ်ထီၣ်အီၤ ဒ်အမ့ၢ်တၢ်မၤစၢၤအကစၢ်အခါန့ၣ် ဒီးဖဲပလိၣ်ဘၣ်အီၤ ပဃ့အီၤတဘျီလၢ်လၢ်န့ၣ် အဝဲကမၤစၢၤပှၤန့ၣ်လီၤ. မ့ၢ်ဂ့ၢ်ဒ်လဲၣ် ဝံယၡါယၤအဆၢဒိၣ် 40 အဆၢဖိ 3 န့ၣ် ပာ်ဖျါန့ၢ်ပှၤ မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူၢ်ထီၣ်အလံာ်စ့ဒ်လ့ၣ်ဧိၤတြၢ်ဧိၤအသိး ကဃ့ၢ်တၢ်ဒီးတလီၤဘှံးဘၣ် ကဃ့ၢ်တၢ်ဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်. ပမ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် ပတၢ်အိၣ်မူ တၢ်ကီတၢ်ခဲ တၢ်မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ်န့ၣ် ပတလီၤဘှံးလီၤတီၤဘၣ်. မ့ၢ်ဂ့ၢ်ဒ်လဲၣ် ကစၢ်ယွၤန့ၣ် ကဟ့ၣ်ဆူၣ်ထီၣ်ပဂံၢ်ပဘါလၢတၢ်ခူသူၣ်အပူၤ လၢပတသ့ၣ်ညါဘၣ်န့ၣ်လီၤ. အဃိန့ၣ် ပှၤလၢအမ့ၢ်ခရံာ်ဖိဟံၣ်ဖိဃီဖိသ့ၣ်တဖၣ် တဘျီဘျီန့ၣ် လၢပဟံၣ်ပူၤန့ၣ် တၢ်ကွၢ်ဆၢၣ်မဲာ်ကအိၣ်ဝဲဒၣ်, တၢ်ကီတၢ်ခဲဖိသ့ၣ်တဖၣ်ကအိၣ်ဝဲဒၣ်, ပသုတမ့ၢ်ပှၤလၢအမုၢ်လၢ်တၢ်လၢ ပှၤကညီတဂ့ၤ မ့ၢ်ဒ်လဲၣ် ဟံၣ်လၢပအိၣ်အံၤန့ၣ် မ့ၢ်ဟံၣ်လၢယွၤသူၣ်ထီၣ်ဝဲအဃိန့ၣ် မ်ပကမ့ၢ်ပှၤလၢအမုၢ်လၢ်တၢ်လၢကစၢ်ယွၤအအိၣ် ဒီးပကဒိးန့ၢ်ဘၣ်တၢ်သးခုလၢပတၢ်အိၣ်မူပူၤန့ၣ် မ့ၢ်တၢ်အဒူၣ်ဖိလွံၢ်ဘီတဘီအတၢ်ဟ့ၣ်ဂံၢ်ဘါန့ၣ်လီၤ. လၢခံကတၢၢ်န့ၣ် ပသးအိၣ်စံးဝဲဒၣ်ဒ်န့ၣ်လီၤ. ပဟံၣ်လၢပအိၣ် ပမ့ၢ်သူၣ်ထီၣ်လၢပဂံၢ်ပဘါဒု တဘျီဘျီန့ၣ် ပကလဲၤခီဖျိဘၣ်တၢ်အါမးအကျါန့ၣ် တၢ်သဘံၣ်သဘုၣ်အိၣ်ဝဲသ့, တၢ်တနာ်နံလိာ်သးအိၣ်ဝဲသ့, တၢ်လီၤမုၢ်လီၤဖးသ့ၣ်တဖၣ်အိၣ်ဝဲသ့န့ၣ်လီၤ. ဘၣ်ဆၣ်ဟံၣ်လၢပသူၣ်ထီၣ်အံၤန့ၣ် မ့မ့ၢ် ပမ့ၢ်ပျဲယွၤပၢပှၤ ဒီးပမ့ၢ်ပာ်အီၤဒ်မ့ၢ်ဟံၣ်လၢယွၤသူၣ်ထီၣ်လၢပဂီၢ်န့ၣ် ပကဒိးန့ၢ်ဘၣ်တၢ်သူၣ်မံသးမုာ်အဒိၣ်အါ, ပကဘၣ်မ့ၢ်ပှၤလၢအမၤဘၣ်ထွဲပသးဒီးကစၢ်ယွၤ, မ့ၢ်ဂ့ၢ်ဒ်လဲၣ် ပမ့ၢ်ဟံၣ်လၢယွၤသူၣ်ထီၣ်ပှၤအဃိသတးန့ၣ် ပကဘၣ်ဘၣ်ထွဲဒီးကစၢ်ယွၤ ခီဖျိလၢအိၣ်ဒီးတၢ်ပျံၤအီၤ, ဒ်န့ၣ်အသိး ခီဖျိလၢတၢ်အိၣ်ဒီးတၢ်မုၢ်လၢ်သးခုလၢအပူၤ အိၣ်ဒီးတၢ်ရ့ဒီးအီၤ အဒိၣ်အါ, ပတၢ်သန့ၤကမ့ၢ်ဒၣ်ကစၢ်ယွၤ, ဒီးတၢ်မုၢ်လၢ်ကမ့ၢ်ဒၣ်ကစၢ်ယွၤ, ဒီးကမ့ၢ်ဟံၣ်ခရံာ်ဖိဟံၣ်ဖိဃီဖိလၢ ကဲထီၣ်ဝဲဒၣ်ဒိၣ်ထီၣ်ထီအဂ့ၤကတၢၢ်လၢပှၤလၢပခိၣ်ပဃၢၤ လၢအပာ်ဖျါထီၣ်ဟံၣ်လၢယွၤသူၣ်ထီၣ်အီၤန့ၣ် မ့ၢ်ဝဲဒၣ်တဂီၤညါအံၤ ပတၢ်ဟ့ၣ်ဂံၢ်ဟ့ၣ်ဘါလိာ်ပသးန့ၣ်လီၤ. မ်ကစၢ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ပှဲၤကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ.